ပာ်ဒိကနၣ်လံာ်စီဆှံတတီၤ, ယိၤၡူ ဆၢဒိၣ် 3 ဆၢဖိ 5, ယိၤၡူ ဆၢဒိၣ် 3 ဆၢဖိ 5. ဒီးစီၤယိၤၡူစံးဘၣ်ပှၤဂီၢ်မုၢ်, မၤစီဆှံလီၤသုသးတက့ၢ်. အဂ့ၢ်ဒ်အံၤ, ယွၤကမၤတၢ်လီၤလးတဖၣ်လၢသုကျါခဲဂီၤကိာ်န့ၣ်လီၤ. ဖးကဒီးတဘျီ, ယိၤၡူ ဆၢဒိၣ် 3 ဆၢဖိ 5, ဒီးစီၤယိၤၡူစံးဘၣ်ပှၤဂီၢ်မုၢ်, မၤစီဆှံလီၤသုသးတက့ၢ်. အဂ့ၢ်ဒ်အံၤ, ယွၤကမၤတၢ်လီၤလးလၢတဖၣ်လၢသုကျါခဲဂီၤကိာ်န့ၣ်လီၤ. ယွၤမၤတၢ်ဒိၣ်တဖၣ်လၢပဂီၢ်ဒီးပသးခုလၢအဃိလီၤ. ကစၢ်ယွၤအဘျုးအဖှိၣ်အဃိဒီးန့ၣ်, 2026 နံၣ်, ပလဲၤခီဖျိတုၤလၢသၢလါတလါလံ. ပလဲၤခီဖျိဘၣ်တၢ်အကလုာ်ကလုာ်, ပနၢ်ဟူဘၣ်တၢ်အကလုာ်ကလုာ်, ဘၣ်ဆၣ်ဒီးကစၢ်ယွၤအဘျုးအဖှိၣ်န့ၣ် လဲၤတၢ်ဒီးပှၤအဃိဒီးန့ၣ်, ပစံးဘျုးကစၢ်ယွၤဒိၣ်မးလီၤ. ပစံးဘျုးကစၢ်ယွၤလၢပဒိးန့ၢ်ဘၣ်ဒံးတၢ်ခွဲးတၢ်ယာ် လၢပကဟဲပာ်ဖှိၣ်ထီၣ်ပသး လၢတၢ်လုၢ်ဟံၣ်တဖျၢၣ်အံၤအပူၤ, လၢပကဘူၣ်သကိးဘါသကိးဘၣ်ယွၤအဃိလီၤ. ဖဲလၢယကဘၣ်ဟံးန့ၢ်တၢ်ရဲၣ်တၢ်ကျဲၤခီဖျိလၢတၢ်ကစီၣ်အံၤန့ၣ်, ယဆိကမိၣ်ထီၣ်တၢ်ဂ့ၢ်အဂုၤအဂၤလၢအဆိလီၤ. ဘၣ်ဆၣ်ဒီးလၢခံန့ၣ်, ယသ့ၣ်နီၣ်ထီၣ်က့ၤ, ဒီးယနၢ်ဟူဘၣ်ထီဘိဘၣ်နီၤ, သီၣ်ထီၣ်လၢယနၢ်ထီဘိန့ၣ်, ပကီၢ်ပှၤပၢၢ်စ့, အဝဲဒၣ်ဟ့ၣ်တၢ်ကစီၣ်ဒီးတဲဝဲဒၣ်ဒ်အံၤနီၤ, ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ်န့ၣ်, ပအိၣ်ဒီး ပကွဲးဒီးနၢ်ဘၣ်နီၤ, phone, cell phone ဖိကိးဂၤဒဲးလီၤဘၣ်နီၤ. လၢတၢ်န့ၣ်အဃိဒီးန့ၣ်, တနံၤအံၤန့ၣ်, မ်ပကကိးထီၣ်ဝဲဒၣ် ယံးရမံယၤအဆၢဒိၣ် 33 အဆၢဖိ 3 ကိးမုၢ်နံၤဒဲး, ဒီးပ ringtone ဖိန့ၣ် ကဘၣ်မ့ၢ်ဝဲဒၣ်ပထံဖိကီၢ်ဖိအတၢ်တိာ်ထူဘၣ်နီၤ, ပကီၢ်အံၤအတၢ်တိာ်ထူန့ၣ်လီၤ. အဃိဒီးန့ၣ် ယဃုထၢထီၣ်က့ၤယဲဒၣ် တၢ်ဂ့ၢ်ခိၣ်တီန့ၣ်, မၤစီဆှံလီၤသုသးတက့ၢ်. မ့ၢ်ဒၣ်ပဝဲကိးဂၤဒဲးပတၢ်တိာ်ထူ လၢပကဘၣ်စိာ်အီၤလၢတနံၤညါအံၤန့ၣ်လီၤ. 1 ပ့းတရူးအဆၢဒိၣ် 1 အဆၢဖိ 15, 16 န့ၣ် ပာ်ဖျါဝဲဒၣ်, မ့မ့ၢ်ဒ်ပှၤလၢအကိးန့ၢ်သု မ့ၢ်အစီအဆှံအသိးန့ၣ်, ကဲထီၣ်သုဝဲစ့ၢ်ကီးအစီအဆှံ လၢသုမၤတၢ်ဖံးတၢ်ကိးအမံၤဒဲးအပူၤတက့ၢ်. အဂ့ၢ်ဒ်အံၤ, တၢ်ကွဲးအသး ကဲထီၣ်ပှၤစီဆှံတက့ၢ်. အဂ့ၢ်ဒ်အံၤ, ယမ့ၢ်ပှၤစီဆှံလီၤ. ပဝဲပှၤဟီၣ်ခိၣ်ဖိသ့ၣ်တဖၣ်, ပဝဲယွၤအဖိသ့ၣ်တဖၣ်, ဒ်သိးဒီးပကထံၣ်ဘၣ်ယွၤအဂီၢ်န့ၣ်, ပလိၣ်ဘၣ်လၢပကမၤစီဆှံလီၤပသးလီၤ. ဖဲလၢစီၤယိၤၡူ ဒီးပှၤအံၣ်စရ့လးဖိ ထံၣ်ဘၣ်တၢ်ကီတၢ်ခဲ ထံဖးဒိၣ် လၢအယူၢ်ဘၢကွံာ်ဝဲဒၣ်ထံကျိယၤဒ့ၣ်န့ၣ်, ဖဲအံၤန့ၣ် စီၤယိၤၡူစံးဘၣ်ပှၤဂီၢ်မုၢ်လၢ မၤစီဆှံလီၤသုသးတက့ၢ်. အဂ့ၢ်ဒ်အံၤ, ယွၤကမၤတၢ်လီၤလးတဖၣ်လၢသုကျါခဲဂီၤကိာ်န့ၣ်လီၤ. လံာ်ဧ့ၤဘြံၤအဆၢဒိၣ် 12 အဆၢဖိ 14 န့ၣ် စံးဝဲဒ်အံၤ, လူၤတၢ်မုာ်တၢ်ဖိးဒီးပှၤခဲလၢာ်, ဒီးတၢ်စီဆှံတက့ၢ်. တၢ်စီဆှံတအိၣ်ဘၣ်ဒီး ပှၤတထံၣ်ဘၣ်ယွၤနီတဂၤဘၣ်. အဃိဒီးတနံၤညါအံၤန့ၣ် ပလိၣ်ဘၣ်လၢပကမၤစီဆှံလီၤပသးလီၤ. အဆိကတၢၢ် တၢ်နီၤဖးတၢန့ၣ်, ပှၤတဂၤဘၣ်တဂၤ လိၣ်ဘၣ်လၢကပာ်စီဆှံလီၤက့ၤအသးလီၤ. ပှၤတဂၤဘၣ်တဂၤလိၣ်ဘၣ်တၢ်ပာ်စီဆှံလီၤသးလီၤ. တၢ်ဒဲးဘးလၢပကိးအီၤလၢ sin အဝဲန့ၣ်န့ၣ်, ပကထံၣ်ဘၣ်လၢဘၣ်နီၤ, ဒ်တၢ်ကတိၤဒိဖိအိၣ်ဝဲဒၣ်တဘီအသိး, မူခိၣ်တပူၤဒီးတၢ်အၢၣ်အသိး, ပှၤကညီတပူၤဒီးတၢ်ကမၣ်ဘၣ်. လံာ်ရိမ့ၤအဆၢဒိၣ် 7 အဆၢဖိ 19 တုၤလၢ 20 န့ၣ် ပာ်ဖျါဝဲဒၣ်လၢအဂ့ၢ်ဒ်အံၤ, တၢ်ဂ့ၤလၢယဆၢန့ၣ် ယတမၤဘၣ်. မ့မ့ၢ်တၢ်အၢလၢယတဆၢဘၣ်န့ၣ် ယမၤလီၤ. ဘၣ်ဆၣ်ဒီး တၢ်လၢယတဆၢဘၣ်န့ၣ် ယမ့ၢ်မၤဒီး တမ့ၢ်လၢၤဘၣ်ယမၤယဲဘၣ်. မ့ၢ်တၢ်ဒဲးဘးလၢအအိၣ်ဝဲဆိးဝဲလၢယပူၤလီၤ. စီၤပီလူးဒုးနၢ်ပၢၢ်ပှၤဘၣ်နီၤ, လၢပှၤကညီအတၢ်ပာ်သူၣ်ပာ်သးန့ၣ် မ့ၢ်ဝဲဒၣ် ပအဲၣ်ဒိးမၤတၢ်ဂ့ၤ, ပဆၢမၤတၢ်ဂ့ၤမးအီၤ, ဘၣ်ဆၣ်ဒီးတၢ်လၢပဆၢမၤတၢ်ဂ့ၤန့ၣ် အိၣ်ဒၣ်ပဆၢလီၤ, ပတမၤဘၣ်အီၤဧိၤဘၣ်နီၤ, ပတမၤဘျ့အီၤဧိၤ. ဘၣ်ဆၣ်ဒီးတၢ်အၢတၢ်သီတၢ်ကမၣ်လၢပတအဲၣ်ဒိးမၤဧၢ, ဘၣ်ဆၣ်ဒီးပမၤဘၣ်ဝဲလီၤ. အဝဲန့ၣ်ဟဲခီဖျိအသးလၢ ပအိၣ်ဖျဲၣ်ထီၣ်လၢတၢ်ဒဲးဘးအပူၤအဃိလီၤ. Original sin. စးထီၣ်လၢမိၢ်ဒိၣ်ပၢ်ဒိၣ်မၤတၢ်ဒဲးဘးန့ၣ်, တၢ်ဒဲးဘးအံၤန့ၣ် လီၤစၢၤဝဲဒၣ်ဆူပဝဲသ့ၣ်တဖၣ်အအိၣ် တဆီဘၣ်တဆီန့ၣ်လီၤ. ဖဲ 2 ၡမူၤအ့လးအဆၢဒိၣ် 11, 12 အပူၤန့ၣ်, စီၤဒၤဝံးမၤကမၣ်တၢ်ကမၣ်ဖးဒိၣ်လီၤ. ပကိးလၢတၢ်မၤကမၣ်မုၣ်ကမၣ်ခွါလီၤ. အဝဲဒၣ်လဲၤမၤကမၣ်ပှၤအမါလီၤ. ဒီးအဝဲဒၣ်တဆိကမိၣ်လီၤအသးလၢအမၤတၢ်ကမၣ်ဘၣ်. ဘၣ်ဆၣ်ဒီးဝံနၤသၣ်တဲဘၣ်အီၤလၢအတၢ်ဒဲးဘး, ဒီးဖဲန့ၣ်န့ၣ် အဝဲအိၣ်ဝဲဒၣ်လၢအတၢ်ဒဲးဘးပူၤတမုာ်လၢၤဘၣ်. အိၣ်ဝဲဒၣ်လၢတၢ်ဒဲးဘးခူသူၣ်အပူၤန့ၣ် အိၣ်ဝဲဒၣ်တကဲလၢၤဘၣ်ဒီး အဝဲန့ၣ်ဃ့ပီၢ်ယၢ်လီၤက့ၤအသးလၢကစၢ်ယွၤလီၤ. ပမ့ၢ်ဖးဘၣ်ထါစံးထီၣ်ပတြၢၤအယုၢ် 51, ဒီးတနံၤအံၤန့ၣ် ပဝဲပိာ်မုၣ်ကရၢသ့ၣ်တဖၣ်န့ၣ် ပပာ်လၢပမီထိၣ် ဒီးပရူးသကိးအီၤ, ထါစံးထီၣ်ပတြၢၤအယုၢ် 51 အပူၤဘၣ်နီၤ, လၢအကျါန့ၣ် သ့စီယၤလၢ ယတၢ်အၢန့ၣ်စီစီတက့ၢ်. ဒီးမၤကဆှီထီၣ်ယၤလၢယတၢ်ဒဲးဘးန့ၣ်တက့ၢ်. ဒီးစံးစ့ၢ်ကီးဝဲဒၣ်လၢတၢ်သူၣ်ကၢ်သးလီၤ ဒီးတၢ်ပီၢ်ယၢ်လီၤက့ၤပသးန့ၣ် ယွၤဧၢ, နတမၤအီၤတရီတပါဘၣ်. အဝဲဃ့ကညးကစၢ်ယွၤဘၣ်နီၤ, တုၤလီၤတီၤလီၤ ထံၣ်လီၤက့ၤအတၢ်ဒဲးဘး, အတၢ်အၢအိၣ်လၢအမဲာ်ညါတထံၣ်ဃီန့ၣ် ထံၣ်လီၤက့ၤအသး, ဒီးဃ့ပျၢ်အသး, ဒီးဖဲန့ၣ်န့ၣ် အဝဲပလၢၢ်ဘၣ်ဝဲလၢဘၣ်နီၤ, ကစၢ်ယွၤန့ၣ် ပျၢ်ကွံာ်ဝဲဒၣ်အတၢ်ကမၣ်န့ၣ်လီၤ. အဃိဒီးန့ၣ် ပဝဲပှၤဟီၣ်ခိၣ်ဖိသ့ၣ်တဖၣ်န့ၣ် ပတအဲၣ်ဒိးမၤတၢ်ဒဲးဘးဘၣ်. ဘၣ်ဆၣ်ဒီး ပမၤဘၣ်အီၤဂၤမံၤဂၤမျိုးလီၤ. တၢ်ဒဲးဘးလၢအကီန့ၣ် ပမၤဘၣ်အီၤဒီးလၢဆံညီထီၣ်ဝဲဒၣ် ပမၤအီၤညီလီၤ. ဒီးတၢ်ဒဲးဘးအံၤန့ၣ် ပမၤအီၤညီညီဖိဒီးလၢခံကဲထီၣ်ဝဲဒၣ်လၢ ပဆိကမိၣ်လၢအတမ့ၢ်တၢ်ဒဲးဘးလၢၤဘၣ်န့ၣ် အိၣ်ဝဲဒၣ်န့ၣ်လီၤ. အဃိဒီးန့ၣ် ပဝဲကိးဂၤဒဲးဘၣ်နီၤ, ဒ်ကစၢ်ခရံာ်တဲဝဲဒၣ်အသိး ပှၤအဂ့ၤတအိၣ်ဘၣ်နီတဂၤဘၣ်. လၢဟီၣ်ခိၣ်အံၤန့ၣ် ပှၤအဂ့ၤတအိၣ်ဘၣ်နီၤ. အဃိဒီးပကဆိကမိၣ်လီၤက့ၤပသး, ပနီၢ်ကစၢ်တဂၤဘၣ်တဂၤ, ပတၢ်ဒဲးဘးခူသူၣ်ဖိအိၣ်ဧါ. မ့ၢ်ပမၤကမၣ်ဘၣ် ပှၤအမါ, ပှၤအဝၤ, ဒီးပတပာ်ဖျါလီၤအီၤအခူသူၣ်ဖိအိၣ်ဧါ. မ့ၢ်ပလီအီၣ်ဝ့ၤအီၣ်ဘၣ်ပဆၣ်, ဒီးပတအၢၣ်လီၤဘၣ်ပသးဧါ. ဖဲအံၤန့ၣ် ပတပီၢ်ယၢ်လီၤက့ၤပသးဘၣ်ဒီး မ်ပသုတအိၣ်တဂ့ၤ. တၢ်ဒဲးဘးအကလုာ်ကလုာ်အကျါဘၣ်နီၤ, ခ့ခါခဲအံၤန့ၣ် တၢ်လၢအဟဲသီၣ်ဒီး popular သ့ၣ်တဖၣ်န့ၣ် အိၣ်ဝဲဒၣ်စ့ၢ်ကီးဘၣ်နီၤ, မုၣ်ကဒဲကဒဲ, ခွါကဒဲကဒဲ, ဒီးပှၤလၢအလဲၤခီဖျိဒီးအတၢ်မ့ၢ်တၢ်စံးဝဲဒ်န့ၣ်တဖၣ်န့ၣ် တစံးလီၤအသးလၢမၤတၢ်ကမၣ်ဘၣ်. ဖဲန့ၣ်န့ၣ် ပထံၣ်ဘၣ်လီၤဘၣ်နီၤ, ပှၤမ့ၢ်တဲ, ပှၤမ့ၢ်စံၣ်တဲၤတဲလီၤတၢ်လၢတၢ်ဂ့ၢ်အံၤန့ၣ်ဘၣ်နီၤ, အဝဲသ့ၣ်တဖၣ်န့ၣ် တီၣ်ထီၣ်ဝဲတဘျီန့ၣ် တမ့ၢ်လၢအဝဲသ့ၣ်တဖၣ်အတၢ်ကမၣ်ဘၣ်. အဝဲန့ၣ် စးထီၣ်အလၢအိၣ်ဖျဲၣ်လီၤ ဒဲဧါန့ၣ် ပာ်ပာ်စၢၤလီၤဘၣ်နီၤ. နီၢ်နီၢ်တခီန့ၣ် ကစၢ်ယွၤတ့လီၤန့ၣ်အိၣ်ဒၣ်ခံမျိုးလီၤ. ပိာ်မုၣ်ဒီးပိာ်ခွါန့ၣ် ယွၤတ့ဝဲလီၤ. တ့ဝဲဒ်အက့ၢ်အဂီၤဒၣ်ဝဲအသိးလီၤ. ဘၣ်ဆၣ်ဒီး ပထံၣ်ဘၣ်လၢခ့ခါခဲအံၤန့ၣ် မုၣ်ကဒဲကဒဲ ခွါကဒဲကဒဲသ့ၣ်တဖၣ်န့ၣ် တစံးဝဲလၢအမၤတၢ်ကမၣ်ဘၣ်. ဒီးပကူပသိး ပပိာ်မုၣ်န့ၣ် ပကူပသိးပိာ်ခွါကူသိး, ပိာ်ခွါန့ၣ်ကူပိာ်မုၣ်အကူအသိးန့ၣ် တစံးဝဲလၢတၢ်ကမၣ်လၢၤဘၣ်ဘၣ်နီၤ. ဘၣ်ဆၣ်ဒီး လံာ်စီဆှံန့ၣ် ပာ်ဖျါထီၣ်ဝဲဘၣ်နီၤ, တၢ်ဒ်အသိးသ့ၣ်တဖၣ်န့ၣ် လၢဝ့ၢ်ကရံၣ်သူးဘၣ်နီၤ, ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်န့ၣ် မၤဝဲဒၣ်အါမးလီၤ. မၤဝဲဒၣ်အါမးအဃိဒီး စီၤပီလူးန့ၣ် ဘၣ်ကွဲးဟ့ၣ်ဂံၢ်ဟ့ၣ်ဘါဝဲ, သိၣ်သီဝဲ, ဒုးသ့ၣ်ညါဝဲဒၣ်ပှၤကရံၣ်သူးဖိသ့ၣ်တဖၣ်လၢ တၢ်ဒဲးဘးလၢပမၤအီၤ လၢပတတုၤလၢမူခိၣ်ဘီမုၢ်သ့ၣ်တဖၣ်န့ၣ် အိၣ်ဝဲလီၤ. တၢ်မနုၤသ့ၣ်တဖၣ်လဲၣ်. 1 ကရံၣ်သူးအဆၢဒိၣ် 6 အဆၢဖိ 9 တုၤလၢ 10 န့ၣ်, မ့ၢ်သုသ့ၣ်ညါဘၣ်လၢ ပှၤတတီတလိၤဘၣ်န့ၣ် တန့ၢ်သါဘၣ်ယွၤအဘီအမုၢ်န့ၣ်ဘၣ်. သုတလီလီၤသုသးတဂ့ၤ. ပှၤမၤကမၣ်ပိာ်မုၣ်ပိာ်မၢၤမ့ၢ်ဂ့ၤ, ပှၤဘါတၢ်ဂီၤမ့ၢ်ဂ့ၤ, ပှၤအဲၣ်ဘၢတၢ်မ့ၢ်ဂ့ၤ, ပှၤဒိးတၢ်အဲၣ်ပကၢၤမ့ၢ်ဂ့ၤ, ပှၤအဲၣ်ပကၢၤတၢ်မ့ၢ်ဂ့ၤ, ပှၤဟုၣ်တၢ်မ့ၢ်ဂ့ၤ, ပှၤသးကွံစ့မ့ၢ်ဂ့ၤ, ပှၤအီသံးမ့ၢ်ဂ့ၤ, ပှၤဒုၣ်ဒွဲၣ်တၢ်မ့ၢ်ဂ့ၤ, ပှၤအီၣ်ကဘျံးအီၣ်ကဘျၣ်တၢ်မ့ၢ်ဂ့ၤ, တန့ၢ်သါဘၣ်ယွၤအဘီအမုၢ်ဘၣ်. ဖဲလၢအကျါဘၣ်နီၤ ပာ်စ့ၢ်ကီးဝဲဒၣ်လၢ ပှၤဒိးတၢ်အဲၣ်ပကၢၤမ့ၢ်ဂ့ၤ, ပှၤအဲၣ်ပကၢၤတၢ်မ့ၢ်ဂ့ၤ, အဝဲန့ၣ်လၢကလၤဝါကျိာ်န့ၣ် ပာ်ဖျါဝဲဒၣ်လၢ homosexual အဃိဒီးန့ၣ် ဖဲအံၤန့ၣ်န့ၣ် ပှၤလၢအတန့ၢ်သါဘၣ်မူခိၣ်ဘီမုၢ်ဘၣ်နီၤ မ့ၢ်ယပၢ် လၢအကျါန့ၣ် တဘျီဘျီယဆိကမိၣ်ယဲဒၣ်ဘၣ်နီၤ, တၢ်ဒဲးဘးအဒိၣ်အမုၢ်လၢအမ့ၢ်ဝဲဒၣ်တၢ်မၤကမၣ်မုၣ်ကမၣ်ခွါဒီးယတမၤဘၣ်, တၢ်ဘါတၢ်ဂီၤလၢယတမၤဘၣ်, ဘၣ်ဆၣ်ဒီး ယသးကွံစ့ဒံးဧါနီၤ, ယဘၣ်ဆိကမိၣ်လီၤယသး, အိ ယဒုၣ်ဒွဲၣ်ဘၣ်တၢ်ဒံးဧါနီၤ, တၢ်ဒဲးဘးအဝဲန့ၣ်ဘၣ်နီၤ, လ့ၤတက့ၤ ပတနုာ်လီၤဘၣ်လၢမူခိၣ်ဘီမုၢ်ဘၣ်နီၤ. အဃိဒီးပဝဲတဂၤဘၣ်တဂၤ တကတီၢ်နၣ်ရံၣ်အံၤ ဒီးဒီဒံးညါအတီၢ်ပူၤဘၣ်နီၤ, ပလိၣ်ဘၣ်လၢပကမၤစီဆှံလီၤပသးန့ၣ်လီၤ. ရိမ့ၤအဆၢဒိၣ် 12 အဆၢဖိ 1 န့ၣ်ဘၣ်နီၤ, ပကဘၣ်ပာ်ပနီၢ်ခိလၢတၢ်လုၢ်မူစီဆှံ, တၢ်ဘၣ်ယွၤအသး လၢအမ့ၢ်ပမၤတၢ်အဂ့ၤအဘၣ်တဖၣ်လီၤ. ပဘၣ်လဲလိာ်က့ၤပသး ပက့ၢ်ပဂီၤလၢတၢ်မၤက့ၤပသးအသီန့ၣ်လီၤ. အဃိဒီးန့ၣ် တဘျီဘျီဘၣ်နီၤ, ပဆိကမိၣ်လၢ အိ တလိၣ်လၢပမၤစီဆှံလီၤပသးဘၣ်, အဂ့ၢ်ဒ်လဲၣ် ပဘါထုကဖၣ် ပဘါယွၤဒၣ်ကိးမုၢ်နွံ, ပဘါထုကဖၣ်ကိးမုၢ်နံၤဒဲးလီၤ. တလိၣ်လၢပမၤစီဆှံလီၤပသးဘၣ်, ဘၣ်ဆၣ်ဒီးနီၤ, တဘျီဘျီန့ၣ်လၢတၢ်တပာ်သူၣ်ပာ်သးအပူၤဘၣ်နီၤ, ဒ်သရၣ်ဖးဒိၣ်စီၤပီလူးတဲဝဲဒၣ် ပှၤကရံၣ်သူးအသိးန့ၣ်နီၤ, လၢတၢ်နုာ်လီၤဆူမူခိၣ်ဘီမုၢ်, တၢ်န့ၢ်သါဘၣ်မူခိၣ်ဘီမုၢ်ဘၣ်နီၤ, မ့ၢ်ပမၤဘၣ်လံဧါနီၤ, အလီၢ်အိၣ်လၢပကမၤစီဆှံလီၤက့ၤပသးန့ၣ်လီၤ. တၢ်နီၤဖးခံဘီတဘီ ပှၤဂီၢ်မုၢ်လိၣ်ဘၣ်တၢ်မၤစီဆှံလီၤသးနီၤ, ပှၤဂီၢ်မုၢ်လိၣ်ဘၣ်တၢ်မၤစီဆှံလီၤသး. ဖဲမုၢ်ကၢၢ်ဒုန့ၣ် ပှၤတဂၤဘၣ်တဂၤဘၣ်နီၤ, ဘၣ်မနုၤလဲၣ် တဘျီတခီၣ်န့ၣ် တၢ်ဒဲးဘးခူသူၣ်ဘိန့ၣ် ပမၤဘၣ်အီၤအဃိသတး တဂၤဘၣ်တဂၤ ပဘၣ်မၤစီဆှံလီၤပသးအသိးန့ၣ် ပှၤဂီၢ်မုၢ်ဒီဖုဒီဂီၢ်န့ၣ် ပကြၢးမၤစီဆှံလီၤပသးစ့ၢ်ကီးလီၤ. ယသ့ၣ်နီၣ်ထီၣ်လၢ 1988 ဘၣ်နီၤ, ပကိးလၢ 88 အတၢ်သဘံၣ်ဘုၣ်ဖိန့ၣ်ဘၣ်နီၤ, ပပာ်စ့ၢ်ကီးလီၤ. ဖဲန့ၣ်န့ၣ်နီၤ, ပသရၣ်ဒိၣ် ဖုစီၤမူဘၣ်နီၤ, အဝဲသ့ၣ် အဝဲကိးဝဲဒၣ် ပှၤသူၣ်က့သးပှၢ်, ပှၤသးတီလါ, ပှၤသးစၢ်, ဒီးဖဲန့ၣ်အခါန့ၣ် ဝဲပပာ်လၢဖိသၣ်အကျါဘၣ်နီၤ, ဖိသၣ်စၢ်ပလုၢ်တဘီဘိလီၤအံၤဘၣ်နီၤ, ဘၣ်ဆၣ်ပပာ်လၢဖိသၣ်အကျါလီၤ. ကိးဖှိၣ်ပှၤန့ၣ် ယထံၣ်သရိာ်ဝဲန့ၣ်ပှဲၤလီၤ. ပဒုၣ်တၢ်အီၣ်စးထီၣ်လၢဂီၤ တုၤလၢဟါတဘျီ ပဃ့ပျၢ်ပသးဘၣ်နီၤ, တဘျီဃီန့ၣ် ဖဲအံၤန့ၣ်နီၤ, ပအိၣ်လၢယွၤအဂၢၢ်ပူၤလီၤ, ပအိၣ်လၢတၢ်လီၢ်အဂၤန့ၣ် ပသးကိၢ်သးအူဘၣ်နီၤ, အဂ့ၢ်ဒ်လဲၣ် ပနၢ်ဟူတၢ်သီၣ်တၢ်သဲအကလုာ်ကလုာ်လၢကမၤပျံၤမၤဖုးပှၤလီၤ. ဖဲအိၣ်လၢသရိာ်တဖျၢၣ်အံၤပူၤဘၣ်နီၤ, ဒီဖုဒီဂီၢ်န့ၣ် ပဘါယွၤတဂၤဘၣ်တဂၤ တဂၤဘၣ်တဂၤဒီး ပအိၣ်ဒီးတၢ်သးလၢဘၣ်နီၤ လၢကစၢ်ယွၤအပူၤဒီး ပနၢ်ဟူဘၣ်က့ၤလၢဘၣ်နီၤ, ပှၤကအဲၣ်ဒိးမၤဟးဂီၤကၠိတဖျၢၣ်အံၤလီၤ. ဘၣ်ဆၣ်ဒီးမၤဝဲတန့ၢ်ဘၣ်. အဃိဒီးပှၤဂီၢ်မုၢ်န့ၣ် လိၣ်ဝဲဒၣ်လၢကမၤစီဆှံလီၤအသးလီၤ. လံာ်ယိၤနါအဆၢဒိၣ် 3 ဒီးအဆၢဒိၣ် 4 န့ၣ်, ဖဲလၢစီၤယိၤနါဘၣ်နီၤ, ကစၢ်ယွၤမၢအလဲၤဆူဝ့ၢ်နံၤနဝ့ လၢကလဲၤစံၣ်တဲၤတဲလီၤတၢ်, ကလဲၤကိးသတြီထီၣ်ဝဲဒၣ်လၢ ကဘၣ်မၤစီဆှံလီၤအသး, အတၢ်ဒဲးဘးရၢအါအဃိသတးန့ၣ် ကစၢ်ယွၤကစံၣ်ညီၣ်ဝ့ၢ်နံၤနဝ့ဒီဝ့ၢ်ညါလီၤ. ဘၣ်ဆၣ်ဒီး စီၤယိၤနါန့ၣ် အဝဲဒၣ်ဒိးထီၣ်တၢ်ၡံၣ်အကဘီဒီးလဲၤဝဲတကျိၤဒၣ်လီၤ. ဘၣ်ဆၣ်ဒီး ကစၢ်ယွၤဒုးသ့ၣ်နီၣ်အီၤ ချက်ချင်းလီၤ, တကီၢ်ခါလီၤ. လၢတၢ်န့ၣ်အဃိဒီးန့ၣ် အဝဲဘၣ်တၢ်တ့ၢ်လီၤဆူပီၣ်လဲၣ်ပူၤလၢညၣ်ဖးဒိၣ်ယူၢ်လီၤဘၣ်အီၤလီၤ. အဝဲအိၣ်ဝဲဒၣ်လၢညၣ်ဖးဒိၣ်အဟၢဖၢပူၤန့ၣ် ဘါထုကဖၣ် 3 နံၤ 3 နၤဘၣ်နီၤ, ဝံၤဒီးမးဒီးညၣ်ဘှီထီၣ်က့ၤအီၤလီၤ. တဘျီညါအံၤဒုန့ၣ် စီၤယိၤနါန့ၣ် အဝဲလဲၤဝဲလီၤ. မ့ၢ်လၢကစၢ်ယွၤမၢအလဲၤခံဘျီတဘျီအဃိဒီးန့ၣ် အဝဲလဲၤဆူဝ့ၢ်နံၤနဝ့လီၤဘၣ်နီၤ. ဖဲယိၤနါအဆၢဒိၣ် 3 အဆၢဖိ 4 န့ၣ်, ဒီးစီၤယိၤနါလဲၤဆိတနံၤလဲၤကျဲဆူဝ့ၢ်ပူၤ, ဒီးကိးထီၣ်ဝဲဒီးစံးဝဲဒၣ်, အိၣ်ဒံးအနံၤ 40 ဒီး နံၤနဝ့ကဘၣ်တၢ်မၤဟးဂီၤကွံာ်အီၤလီၤ. ဖဲလၢစီၤယိၤနါကိးထီၣ်ဒ်န့ၣ်န့ၣ် လံာ်စီဆှံပူၤန့ၣ် ပာ်ဖျါဝဲဒၣ်လၢ ပှၤဝ့ၢ်နံၤနဝ့ဖိခဲလၢာ် အဝဲသ့ၣ်တဖၣ်န့ၣ် စးထီၣ်ဒုၣ်တၢ်အီၣ်လီၤ. အိၣ်တ့ၢ်အနံၤ 40 လီၤ. ကစၢ်ယွၤကစံၣ်ညီၣ်အဝဲသ့ၣ်လီၤ. အဃိဒီးလၢအနံၤ 40 အတီၢ်ပူၤန့ၣ် အဝဲသ့ၣ်ဒုၣ်တၢ်အီၣ် သိးထီၣ်ဝဲဒၣ်ထၢၣ်တၢ်ကံးညာ်, ပှၤကညီစးထီၣ်လၢအဒိၣ်ကတၢၢ်တုၤလၢအဆံးကတၢၢ်န့ၣ် အဝဲအံၤန့ၣ်န့ၣ် ဒုၣ်တၢ်အီၣ်ဒီးကၢကၤထီၣ်ဝဲဒၣ်ထၢၣ်တၢ်ကံးညာ် ဒီးအိၣ်ဝဲဒၣ်လၢဖၣ်ဆါအကျါလီၤ. ဖဲန့ၣ်န့ၣ် ပကထံၣ်ဘၣ်လၢ နံၤနဝ့အစီၤပၤန့ၣ် အဝဲဒၣ်န့ၣ် စံၣ်လီၤလၢလီၢ်ပစိာ်အဖီခိၣ်, ဒီးဘ့ၣ်လီၤစီၤပၤအကူအသိး, ဒီးကျၢၢ်ဘၢအသးလၢထၢၣ်တၢ်ကံးညာ်, ဒီးအဝဲဒၣ်ဆ့ၣ်နီၤလၢဖၣ်ဆါအကျါ, ဒီးအဝဲဒၣ်စ့ၢ်ကီးပီၢ်ယၢ်လီၤက့ၤအသးလီၤ. ထံဖိကီၢ်ဖိခဲလၢာ် ဒီးစီၤပၤစ့ၢ်ကီး ဒီးဆၣ်ဖိကီၢ်ဖိစ့ၢ်ကီးတဒုးအီၣ်ဝဲအတၢ်အီၣ်လၢၤဘၣ်. ပီၢ်ယၢ်လီၤက့ၤသးဒီဂီၢ်ညါ, မၤစီဆှံလီၤက့ၤအဝဲသ့ၣ်တဖၣ်အသး, ဒီးပီၢ်ယၢ်လီၤက့ၤအသးလၢအဝဲသ့ၣ်အတၢ်ဒဲးဘးအဃိဒီးန့ၣ်, လံာ်ယိၤနါအဆၢဒိၣ် 3 အဆၢဖိ 10 န့ၣ်, ဒီးယွၤထံၣ်ဘၣ်အတၢ်မၤတဖၣ် လၢအဃၣ်ကွံာ်အသးလၢအကျဲအၢ, ဒီးယွၤပီၢ်ယၢ်လီၤက့ၤအသးလၢ တၢ်အၢလၢအစံးသးကမၤအီၤ, ဒီးတမၤဘၣ်ဝဲဘၣ်. ခီဖျိလၢပှၤကညီန့ၣ် ပီၢ်ယၢ်လီၤက့ၤအသး, တၢ်ဒဲးဘးလၢအမၤဘၣ်ဝဲန့ၣ်, သ့စီကွံာ်အသး, မၤစီဆှံလီၤအသးအဃိဒီးန့ၣ်, ကစၢ်ယွၤကစံၣ်ညီၣ်လီၤ. ဘၣ်ဆၣ်ဒီး ကစၢ်ယွၤတဲဝဲဒၣ်လၢ တၢ်လၢသးကမၤအီၤန့ၣ် သးတမၤလၢၤဘၣ်. ကစၢ်ယွၤတစံၣ်ညီၣ်ပှၤဂီၢ်မုၢ်လၢၤဘၣ်. ပမ့ၢ်ကွၢ်က့ၤလၢလံာ်နီၣ်အ့စတၢ်အပူၤစ့ၢ်ကီးန့ၣ်မ့ၢ်နီၤ, ခီဖျိလၢစီၤဟၤမၣ်ကွၢ်ဝဲဒၣ်စီၤမၤတကဲတလိၤအဃိဒီးန့ၣ်, ကူၣ်အၢဝဲဒၣ်ပှၤယူဒၤဖိဒီကလုာ်ညါလီၤ. ဘၣ်ဆၣ်ဒီးနီၣ်အ့စတၢ်တဲ ပှၤယူဒၤဖိသ့ၣ်တဖၣ်လၢ ဒုၣ်တၢ်အီၣ်တၢ်အီဃုာ်ဒီးယၤသၢသီနီၤ, ပီၢ်ယၢ်လီၤသုသးဘါထုကဖၣ်တၢ်, မၤစီဆှံလီၤသုသးမ့ၢ်နီၤ. ဒီးဖဲန့ၣ်န့ၣ် နီၣ်အ့စတၢ်လဲၤဆူစီၤပၤအအိၣ်လီၤ. ဒီးပကထံၣ်ဘၣ်လၢ ခီဖျိလၢပှၤဂီၢ်မုၢ်မ့ၢ်နီၤ အတၢ်မၤသကိးတၢ်, ခီဖျိလၢအဝဲသ့ၣ်တဖၣ်န့ၣ် ပီၢ်ယၢ်လီၤက့ၤအသးဘါထုကဖၣ်တၢ်ဆူၣ်ဆူၣ်, ဒီးလၢတၢ်သူၣ်ကၢ်သးလီၤအပူၤအဃိဒီးန့ၣ် ပထံၣ်ဘၣ်လၢ ပှၤယူဒၤဖိဒီတကလုာ်န့ၣ် ပူၤဖျဲးဝဲဒၣ်န့ၣ်လီၤ. ခံကွဲးနီၣ်တၢ်အဆၢဒိၣ် 7 အဆၢဖိ 14 စံးဝဲဒၣ်, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢအကျဲအၢအအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်အတၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. ပဝဲကိးသးဘံၣ်သရိာ်ပိာ်မုၣ်ကရၢသ့ၣ်တဖၣ်မ့ၢ်နီၤ, အခဲအံၤန့ၣ် စးထီၣ်လၢပအိၣ်တမုာ်တခုၣ်လၢၤဘၣ်မ့ၢ်နီၤ, လၢတၢ်ဂ့ၢ်အကလုာ်ကလုာ် လၢထံကီၢ်တၢ်မၤသးအဃိဒီးန့ၣ် ပမၤသကိးတၢ်ထုကဖၣ်ထးသွဲမ့ၢ်နီၤ, ပစးထီၣ်မၤအီၤဒုန့ၣ် ထးသွဲမ့ၢ်နီၤ, 6 လါတဘျီန့ၣ် ပရိးတဲက့ၤအီၤမ့ၢ်နီၤ, ဒီးဖဲန့ၣ်န့ၣ် ပမၤလီၤ, ဘၣ်ဆၣ်သနာ်က့ဒီးမ့ၢ် ပဂံၢ်စၢ်ဘါစၢ်ဖိအိၣ်ဒုးယၤဒုး ပတသ့ၣ်ညါအီၤမ့ၢ်နီၤ, ဘၣ်ဆၣ်ပမၤနီၤ, လၢပလဲၤခီဖျိဘၣ် တၢ်ကီတၢ်ခဲလၢဘၣ်ဃးဒီးထံဂ့ၢ်ကီၢ်ဂ့ၢ်န့ၣ်, ပဝဲသ့ၣ်တဖၣ်န့ၣ် ပကိးသတြီထီၣ်လၢပကဟဲဒီးဒုၣ်တၢ်အီၣ်တၢ်အီဘါထုကဖၣ်, ပှၤဟဲဝဲဒၣ်အါအါဂီၢ်ဂီၢ်လၢတၢ်ထုကဖၣ်ဃုကဝီၤအပူၤမ့ၢ်နီၤ, ဒီးပအိၣ်ဒီးတၢ်ဟ့ၣ် လံာ်စီဆှံတၢ်သိၣ်လိသ့ၣ်တဖၣ်, တၢ်ဘါထုကဖၣ်တဂၤဘၣ်တဂၤသ့ၣ်တဖၣ်, တၢ်သးဝံၣ်စံးထီၣ်ပတြၢၤကစၢ်ယွၤသ့ၣ်တဖၣ် ပမၤအီၤမ့ၢ်နီၤ, ဒီးပထံၣ်လၢပှၤဂီၢ်မုၢ်သ့ၣ်တဖၣ်န့ၣ် အသးစဲဝဲဒၣ်လီၤ. အဃိဒီးန့ၣ် ပကလဲၤဆူညါဒီး ပတထံၣ်သ့ၣ်ညါတၢ်ကမၤအသးဒီးပှၤဒ်လဲၣ်မ့ၢ်နီၤ, ဘၣ်ဆၣ်ဒီးတၢ်လၢပနၢ်ဟူအီၤ, ပလဲၤခီဖျိဘၣ်အီၤန့ၣ် ကီထီၣ်ဃ့ၢ်ထီၣ်တစဲးဘၣ်တစဲး တစဲးဘၣ်တစဲးမ့ၢ်နီၤ, အဃိဒီးန့ၣ် ပလိၣ်ဘၣ်လၢပဝဲယွၤအပှၤဂီၢ်မုၢ်သ့ၣ်တဖၣ်န့ၣ် ပကမၤစီဆှံလီၤပသးလီၤ. ပလိၣ်ဘၣ်လၢပကဃုယွၤအမဲာ်လီၤ. တဘျီဘျီဒီးပဘၣ်ဂဲၤလိာ်ဝဲဒၣ်လၢပတၢ်အီၣ်တၢ်အီအဂီၢ် ပတၢ်ကူၣ်ဘၣ်ကူၣ်သ့အဂီၢ်မ့ၢ်နီၤ, တဘျီတခီၣ်န့ၣ် ပဃုဟီၣ်ခိၣ်အမဲာ်န့ၣ် အိၣ်ဝဲဒၣ်ဒံးမ့ၢ်နီၤ, အဃိသတးန့ၣ် ပကဘၣ်ဃၣ်ကဒါက့ၤပသးလီၤ. ပကဘၣ်ဃုအထဲယွၤအမဲာ်မ့ၢ်နီၤ, ဒီးအန့ၣ်ဒီးန့ၣ် ကစၢ်ယွၤကမၤတၢ်လၢပထံပကီၢ်အဂီၢ်သပှၢ်ကတၢၢ်လီၤ. အဃိဒီးန့ၣ် ပဝဲပှၤဂီၢ်မုၢ်ကိးဂၤဒဲးမ့ၢ်နီၤ, ပလိၣ်ဘၣ်လၢပကမၤစီဆှံလီၤပသးစ့ၢ်ကီးလီၤ. တၢ်နီၤဖးသၢဘီတဘီ ဒီးအကတၢၢ်တဘီန့ၣ်, ခိၣ်နၢ်တဖၣ် လိၣ်ဘၣ်တၢ်မၤစီဆှံလီၤအသး, ခိၣ်နၢ်တဖၣ် လိၣ်ဘၣ်တၢ်မၤစီဆှံလီၤအသး. John C. Maxwell အဝဲတဲဝဲဒၣ်ဒ်အံၤ, A leader is one who knows the way, goes the way, and shows the way. ခိၣ်နၢ်န့ၣ် ကဘၣ်မ့ၢ်ပှၤလၢအသ့ၣ်ညါကျဲ, လဲၤဒ်ကျဲအသိး, ဒီးနဲၣ်ပှၤဂၤလၢကျဲန့ၣ်လီၤ. အဝဲန့ၣ်ခိၣ်နၢ်န့ၣ် ကဘၣ်မ့ၢ်ဒ်န့ၣ်လီၤ. ပကတဲဝဲဒၣ် ပထံဖိကီၢ်ဖိ ပပျဲၢ်ဖိဘီၣ်ဖိသ့ၣ်တဖၣ်လၢမၤစီဆှံလီၤသုသးတက့ၢ်. ပနီၢ်ကစၢ်ဒၣ်ပဝဲတခီန့ၣ်မ့ၢ်နီၤ, ပမ့ၢ်တမၤစီဆှံလီၤပသးန့ၣ် အခီပညီကအိၣ်ဝဲလၢမနုၤတမံၤလဲၣ်. ပကကွၢ်က့ၤလၢလံာ်စီဆှံပူၤန့ၣ်, ခံမိၤၡ့အဆၢဒိၣ် 17 အဆၢဖိ 9 တုၤလၢ 13 ပူၤမ့ၢ်နီၤ, ပကထံၣ်ဘၣ်ပှၤအံၣ်စရ့လးဖိန့ၣ် လ့ပစီယွၤ, အဃိဒီးဘၣ်လဲၤခီဖျိတၢ်အကလုာ်ကလုာ်အကျါန့ၣ်, ပှၤအမၤလ့းဖိသ့ၣ်တဖၣ်န့ၣ် ဟဲဒုးဝဲဒၣ်အဝဲသ့ၣ်လၢရဖံဒံၣ်န့ၣ်လီၤ. ဖဲန့ၣ်န့ၣ် ဒုၣ်ဒါဟဲလံ လိၣ်ဒၣ်ပှၤအံၣ်စရ့လးဖိလၢကဘၣ်လဲၤဒုးက့ၤလီၤ. ဖဲန့ၣ်န့ၣ် စီၤမိၤၡ့စံးဘၣ်ဝဲဒၣ် စီၤယိၤၡူလၢ ဃုထၢထီၣ်ပှၤကညီလၢကလဲၤဒုးတၢ်, ဒီးလဲၤဒီးမၤနၢၤကွံာ် ပှၤအမၤလ့းဖိသ့ၣ်တဖၣ်တက့ၢ်. ယဲတခီန့ၣ် ခဲဂီၤကိာ်န့ၣ် ယကဆၢထၢၣ်လၢတၢ်စိခိၣ်လၢကစၢၢ်အလိၤ, ယကအိၣ်ဒီးယွၤအနီၣ်ထိးဘိ, ဒီးယကယူၢ်ထီၣ်ယစု ဒီးနီၣ်ထိးဘိဆူကစၢ်ယွၤအအိၣ်လီၤဘၣ်နီၤ. အဝဲဒၣ်န့ၣ် ကစီၣ်နီၣ်ထိးဘိန့ၣ် ဖျါလၢစီၣ်ဝဲအစုခံခီဒီး နီၣ်ထိးဘိန့ၣ်စီၣ်ဝဲဒ်အံၤဘၣ်နီၤ, ဒီးယူၢ်ထီၣ်အစုလီၤ. ဖဲအံၤန့ၣ်န့ၣ် စီၤမိၤၡ့န့ၣ် ယူၢ်ထီၣ်နီၣ်ထိးဘိလၢအစုခံခီလိာ်အခါဘၣ်နီၤ. ဖဲအံၤန့ၣ် ပှၤဂီၢ်မုၢ်ဒၣ်န့ၣ် မၤနၢၤတၢ်လီၤ. စီၤယိၤၡူဒီးပှၤဒုးတၢ်ဖိသ့ၣ်တဖၣ်န့ၣ် မၤနၢၤတၢ်လီၤ. ဘၣ်ဆၣ်ဒီးတုၤမ့ၢ်အစုဃၣ်လီၤဘၣ်နီၤ, အစုယဲၢ်လီၤန့ၣ် ပှၤအမၤလ့းဖိမၤနၢၤတၢ်လီၤ. အဃိသတးဒီးန့ၣ် ဖဲအံၤန့ၣ်ဘၣ်နီၤ, စီၤအၤဟရိၣ်လၢစီၤဃူၣ်ဘၣ်နီၤ, အဝဲသ့ၣ်န့ၣ်တဲဝဲဒၣ်ဒ် ပကမၤ စီၤမိၤၡ့အစုတမိၢ်ကျၢၤသးလၢ ပကဘၣ်ဆီၣ်ထွဲအီၤလီၤ. အဃိဒီးဃုဝဲဒၣ်လၢၢ် ဒီးဆ့နီၤဝဲ, ဒီးအဝဲသ့ၣ်န့ၣ် တခီတကပၤန့ၣ် အဝဲသ့ၣ်န့ၣ် ယူၢ်ထီၣ်ဝဲဒၣ်ဘၣ်နီၤ, ထိန်းဆၢဝဲဒၣ် စီၤမိၤၡ့အစု, ဒီးဖဲအံၤန့ၣ်န့ၣ် စီၤမိၤၡ့န့ၣ် စးထီၣ်လၢဂီၤ တုၤလၢဟါဘၣ်နီၤ, ဘၣ်ယူၢ်ထီၣ်အစုလီၤ. အန့ၣ်ဒီး တုၤလၢဟါကတီၢ်န့ၣ် ပထံၣ်ဘၣ်လၢပှၤအံၣ်စရ့လးဖိဒၣ်န့ၣ် မၤနၢၤတၢ်လီၤ. စီၤမိၤၡ့ယူၢ်ထီၣ်အစုဘၣ်နီၤ, ဖီၣ်ဃာ်နီၣ်ထိးဘိအံၤန့ၣ် အခီပညီန့ၣ်မ့ၢ်ဝဲဒၣ် တၢတဘီန့ၣ် prayerful intercession မ့ၢ်ဝဲဒၣ်တၢ်ဘါထုကဖၣ်လၢ အတုၤလီၤတီၤလီၤ ပှဲၤဒီးတၢ်ဟ့ၣ်လီၤသးလီၤဘၣ်နီၤ. တၢ်ဘါထုကဖၣ်ဆူယွၤအအိၣ်တုၤလီၤတီၤလီၤလီၤ. အဝဲန့ၣ်န့ၣ် ပာ်ဖျါထီၣ်ဝဲတၢတဘီ. ခံဘီတဘီန့ၣ် ပာ်ဖျါဝဲဒၣ်လၢ divine power လၢအမ့ၢ်ဝဲဒၣ် တၢ်စိကမီၤလၢယွၤအစီအဆှံအအိၣ်ဘၣ်နီၤ. တၢ်စိကမီၤလၢယွၤအစီအဆှံ ဒိးန့ၢ်ဘၣ်ဝဲဒၣ်. ဒီးသၢဘီတဘီန့ၣ်မ့ၢ်ဝဲဒၣ် leaders effort လၢအမ့ၢ်ဝဲဒၣ် ခိၣ်နၢ်အတၢ်ဂုာ်ကျဲးစၢး ထဲးဂံၢ်ထဲးဘါဒီးညိကွံာ်အသးလီၤ. ခိၣ်နၢ်န့ၣ် ကဘၣ်ထဲးဂံၢ်ထဲးဘါလၢအပှၤဂီၢ်မုၢ်အဂီၢ်, ကဘၣ်မၤဝဲ ညိကွံာ်အသးနီၢ်နီၢ် တူၢ်ဆါအသးနီၢ်နီၢ်ဘၣ်နီၤ, အဝဲအံၤစ့ၢ်ကီးန့ၣ်လီၤ. အဃိဒီးန့ၣ် ဖဲအံၤန့ၣ် ပကထံၣ်ဘၣ်လၢခိၣ်နၢ် ပှၤလၢအဆီၣ်ထွဲအီၤ ခိၣ်နၢ်အဂုၤအဂၤ, ခိၣ်နၢ်န့ၣ် ဒ်စီၤမိၤၡ့အသိး, ဒီးဒ်စီၤအၤဟရိၣ်ဒီးစီၤဃူၣ်အသိးစ့ၢ်ကီးန့ၣ် ဘၣ်မၤစၢၤခိၣ်နၢ်လၢအဝဲသ့ၣ်အဖီခိၣ် ဘၣ်မၤစၢၤဝဲလီၤဘၣ်နီၤ. အဃိဒီးန့ၣ် ပထံၣ်ဘၣ်လၢတၢ်မၤနၢၤအိၣ်ထီၣ်ဝဲဒၣ်န့ၣ်လီၤ. ပဝဲပထံပကီၢ်စ့ၢ်ကီးန့ၣ် ပအိၣ်ဒီး ခိၣ်နၢ်လၢနီၢ်သးတကပၤလီၤ. ပခိၣ်ပနၢ်သ့ၣ်တဖၣ်ဆှၢတ့ၢ်ပှၤ ဂ့ၤဒိၣ်မးလီၤ. အဝဲသ့ၣ်တဖၣ်စ့ၢ်ကီးန့ၣ် ပာ်စီဆှံတ့ၢ်လံအသးလီၤ. ဒီးဒ်တနံၣ်ညါအသိးဘၣ်နီၤ, ပလိၣ်ဘၣ်လၢပကပာ်စီဆှံအါထီၣ်ပသး, ပကမၤစီဆှံလီၤပသးလီၤ. မ့ၢ်သ့ဒီးပခိၣ်ပနၢ် ပှၤကီၢ်ပသ့ၣ်ညါမ့ၢ်အဖိအခိၣ်အနၢ်ဘၣ်နီၤ, မ့ၢ်ဂ့ၤ ပထံပကီၢ်ဘၣ်နီၤ, ပှၤစူၢ်က့ၤနာ်က့ၤတၢ်ခိၣ်နၢ်ကိးဂၤဒဲး, ပကမၤစီဆှံလီၤပသး, ပကဒုၣ်တၢ်အိၣ်ပာ်ဖှိၣ်လိာ်ပသး, ဘါထုကဖၣ်သပှၢ်ပှၢ် လၢထံကီၢ်အဂီၢ် ပထံဖိကီၢ်ဖိသ့ၣ်တဖၣ်အတၢ်အိၣ်မူဆူညါအဂီၢ်န့ၣ်ဒီးဘၣ်နီၤ, ပနာ်သပှၢ်ကတၢၢ်လၢ ယွၤကမၤတၢ်လီၤလးလၢပဂီၢ်လီၤ. လၢလံာ်စီဆှံအသီတကတြူၢ်ပူၤန့ၣ် သရၣ်ဖးဒိၣ်စီၤပီလူးဘၣ်နီၤ, ဒ်မ့ၢ်ခိၣ်နၢ်တဂၤအသိးန့ၣ် အဝဲဒၣ်ကျဲးစၢးပာ်စီဆှံလီၤအသးမနုၤညါဘၣ်နီၤ, အဝဲတဲဝဲဒၣ်ဘါထုကဖၣ်တၢ်တထံၣ်ဃီတက့ၢ်ဒီး ဒ်အဝဲတဲဝဲဒၣ်အသိးန့ၣ် အဝဲမၤဝဲလီၤ. အဝဲဘါထုကဖၣ်တၢ်တထံၣ်ဃီလီၤ. လၢမုၢ်နၤမ့ၢ်ဂ့ၤ လၢမုၢ်ဆါမ့ၢ်ဂ့ၤန့ၣ် အဝဲဒၣ်ဘါထုကဖၣ်န့ၣ်လီၤ. ဒီးအဝဲဒၣ်န့ၣ် ထီဘိန့ၣ်ဟ့ၣ်ဂံၢ်ဟ့ၣ်ဘါဝဲဒၣ် ပှၤဂီၢ်မုၢ်သ့ၣ်တဖၣ်လီၤ. ယမ့ၢ်တစံၣ်တဲၤတဲလီၤဘၣ် ယွၤအတၢ်သးခုကစီၣ်ဘၣ်ဒီး ယဘၣ်ဖှီၣ်လီၤ. ထီဘိန့ၣ် အဝဲဒၣ်ကျဲးစၢးရ့ဒီးပှၤဂီၢ်မုၢ်, ကျဲးစၢးဟ့ၣ်ဝဲဒၣ်လၢတၢ်အုၣ်က့ၤခီၣ်က့ၤအကျဲအဃိဒီးန့ၣ် ခိၣ်နၢ်သ့ၣ်တဖၣ်စ့ၢ်ကီးန့ၣ် လိၣ်ဘၣ်ဝဲဒၣ်တၢ်ပာ်စီဆှံသးန့ၣ်လီၤ. အဃိဒီးန့ၣ် တဘျီဘျီန့ၣ် ပကဆိကမိၣ်သကိးဘၣ်နီၤ, ပခိၣ်ပနၢ်သ့ၣ်တဖၣ်န့ၣ် မ့ၢ်ဒၣ်တၢ်ဖံးတၢ်ညၣ်လီၤ. မ့ၢ်ဒၣ်ပှၤကညီကဒဲကဒဲလီၤ. ပမၤကမၣ်ဘၣ်တၢ်စ့ၢ်ကီးဘၣ်နီၤ, ပခိၣ်ပနၢ်သ့ၣ်တဖၣ်စ့ၢ်ကီးန့ၣ် တမ့ၢ်ပှၤစီဆှံသ့ၣ်တဖၣ်ဘၣ်, ပမၤကမၣ်ဘၣ်တၢ်စ့ၢ်ကီးလီၤ. အဃိဒီးန့ၣ် လိၣ်လၢပကပာ်စီဆှံလီၤပသးစ့ၢ်ကီးဘၣ်နီၤ. အဃိဒီးန့ၣ် ပကဘၣ်ပာ်စီဆှံသးတဝီဝံၤတဝီ, တဘျီဝံၤတဘျီလီၤဘၣ်နီၤ. ဖဲအံၤစ့ၢ်ကီးဘၣ်နီၤ, ပဝဲပှၤဂီၢ်မုၢ်သ့ၣ်တဖၣ်စ့ၢ်ကီးန့ၣ် ပဃ့ဝံသးစူၤလၢ ပကဘၣ်ထုကဖၣ်န့ၣ် ပခိၣ်ပနၢ်သ့ၣ်တဖၣ်အဂီၢ်ကိးမုၢ်နံၤဒဲးမ့ၢ်နီၤ. အဂ့ၢ်ဒ်လဲၣ် အဝဲသ့ၣ်တဖၣ်န့ၣ် အခိၣ်နူာ်ဆါဒိၣ်မးလီၤ. လၢတၢ်ကတဲာ်ကတီၤဝဲဒၣ် ကီၢ်တၢ်ဖံးတၢ်မၤအကလုာ်ကလုာ်သ့ၣ်တဖၣ်အပူၤမ့ၢ်နီၤ. အဃိဒီးလိၣ်လၢပကဘၣ်ထုကဖၣ်န့ၣ် အဝဲသ့ၣ်တဖၣ်အဂီၢ်ကိးမုၢ်နံၤဒဲးစ့ၢ်ကီးန့ၣ်လီၤ. တၢ်ကတိၤလၢခံကတၢၢ်မ့ၢ်နီၤ, တၢ်အိၣ်မူဆူညါန့ၣ် ပထံၣ်အီၤတကျါဘၣ်, ပကအိၣ်မူခဲမုၢ်ဆ့ၣ်ဧါမ့ၢ်နီၤ, မ့ၢ်ပကသံခဲလၢာ် ပတသ့ၣ်ညါဧိၤမ့ၢ်နီၤ, ဒီးခဲကိာ်န့ၣ် တၢ်ကမၤအသးဒ်လဲၣ်, တၢ်ကီတၢ်ခဲကအိၣ်ထီၣ်အါန့ၢ်အလီၢ်ဒံးဧါနီၤ, တၢ်ဆဲးကျိးတုၤအိၣ်လီၤသးစ့ၢ်ကီးန့ၣ် ကကီကခဲထီၣ်ဧါမ့ၢ်နီၤ, ဒီးကစၢ်ယွၤန့ၣ်ကကိးက့ၤပှၤခဲလၢာ် ပတသ့ၣ်ညါဘၣ်. ပဝဲတနီၤနီၤန့ၣ် ပအိၣ်ဒီးတၢ်ဆူးတၢ်ဆါမ့ၢ်နီၤ, အဃိဒီးလၢတၢ်ဆူးတၢ်ဆါအလီၢ်မံခိၣ်ဒၣ်လဲာ်န့ၣ် ကစၢ်ယွၤကကိးယၤခဲလၢာ် ပတသ့ၣ်ညါဧိၤမ့ၢ်နီၤ, ဘၣ်ဆၣ်ဒီး စးထီၣ်အခဲအံၤလီၤ ပမ့ၢ်မၤစီဆှံလီၤပသးန့ၣ် ကစၢ်ယွၤမ့ၢ်ကိးပှၤန့ၣ် ပ ready လီၤ. အခဲအံၤလီၤ ပမ့ၢ်ပာ်စီဆှံလီၤက့ၤပသးဒီး ပဘၣ်ထုကဖၣ်တၢ်ဒီး ပမ့ၢ်ဘျါက့ၤဒီးန့ၣ် လၢယွၤအလၤကပီၤအဂီၢ်လီၤ. အဃိဒီးန့ၣ် ထီဘိန့ၣ် ပကအိၣ်ကတဲာ်ကတီၤပသး ဒီးပာ်စီဆှံပသးန့ၣ်တက့ၢ်. သးအိၣ်မၤကတၢၢ်က့ၤ တၢ်ဟ့ၣ်ဂံၢ်ဟ့ၣ်ဘါလၢ တၢ်သးဝံၣ် ကိၣ်သးဝံၣ်သရိာ်ခွါယဲၢ်န့ၣ်လီၤ. အဝဲအံၤဒ်န့ၣ် ပှၤလၢအသးဝံၣ်ဘၣ်န့ၣ် ပကဟဲထီၣ်သးဝံၣ်သကိးလၢတၢ်ပာ်စီဆှံလီၤက့ၤပသးမ့ၢ်နီၤ. အခိၣ်တီန့ၣ်မ့ၢ်ဝဲဒၣ်တၢ်လုၢ်မူစီဆှံ, စၢ်ဧၢမၤစီဆှံက့ၤယၤ, ဘှီက့ၤယသး, မၤကဆှဲကဆှီက့ၤယၤ, ဟ့ၣ်ယၤတၢ်မုၢ်လၢ်, ဒုးအိၣ်ထီၣ်က့ၤတၢ်သးခု, အုၣ်ခီၣ်က့ၤယၤ, တၢ်သူၣ်ကၢ်သးလီၤဒီးတၢ်ပီၢ်ယၢ်ယသး, ယနီၢ်ခိအံၤ မ်ကကဲနတၢ်လုၢ်ဟံၣ်, ယွၤအသးကအိၣ်ကဆိးအပူၤကိးနံၤ, ယနီၢ်ခိယသူၣ်ယသး, စၢ်ဧၢခဲအံၤ လၢနဂီၢ် မ်အကဲတၢ်လုၢ်မူစီဆှံနီၤ. ပဝဲလၢပသးဝံၣ်အီၤဘၣ်သ့ၣ်တဖၣ်န့ၣ် ပဟဲထီၣ်သးဝံၣ်အီၤမ့ၢ်နီၤ, လၢပကပာ်စီဆှံလီၤက့ၤပသးအဂီၢ်စ့ၢ်ကီးန့ၣ်လီၤ.